ခီနီၤ. Okay, နံၤလၢဂ့ၤဟါလၢဂ့ၤနီၤ, နံၤလၢဂ့ၤဟါလၢဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ. တနံၤညါဝဲအံၤန့ၣ်နီၤ, လၢတၢ်ပာ်ကဲအါကိးဒံကိးနီၢ်ဂၤဒဲးနီၤ, အဝဲဝဲအံၤန့ၣ်နီၤ, ဒ့မုၢ်သုးက့လွံၢ်ထံၣ်လိာ်သးဒီး ဒ့မုၢ်ဖိဟဲလၢ Ireland န့ၣ်, အဃိသတးန့ၣ် အဝဲပကဟ့ၣ်ဂံၢ်ဟ့ၣ်ဘါနီၤ, ဒိကနၣ်သကိးဒ့မုၢ်သုးက့လွံၢ်တဂ့ၤ အတလး ဒိကနၣ်ဒ့, sorry sorry တဲတၢ်ကမၣ်, ပကဒိကနၣ်သကိးဒ့မုၢ်ဖိတဂၤ အဝဲဟဲလၢ Ireland န့ၣ်, အဝဲအတၢ်ဟဲရ့လိာ်မုာ်လိာ်သးဒီးနီၤ, အဝဲထံကီၢ်နီၢ်သလဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်မ့ၢ် အဝဲဟဲန့ၣ် အတၢ်ပညိၣ်ကွၢ်စိ, အတၢ်ပာ်သူၣ်ပာ်သး ဒီးအဝဲဟဲန့ၣ် အဝဲဒၣ် ပကတဲဟဲ တူၢ်ဘၣ်ဝဲဒ်လဲၣ်, ဒီးအတၢ်ပညိၣ်မ့ၢ်မနုၤတခါလဲၣ်နီၤ, ပအဲၣ်ဒိးသ့ၣ်ညါနီၤ. သ့ၣ်ညါပှၤ ပဟဲဖဲအံၤ ပဟဲတၢ်အိၣ်ဖှိၣ် တၢ်အိၣ်ဖှိၣ်ဒီး ပဟဲဒီး အိၣ်စ့ၢ်ကီးဒီးတၢ်ပြၢ, ဒီး ယဲယဆိကမိၣ်ယကနုာ်လၢတၢ်ပြၢ, တၢ်ပြၢတၢ်လံာ်စီဆှံဒီး တၢ်သးဝံၣ် န့ၣ် အဝဲန့ၣ်ဒီး အဝဲပဟဲလၢမုၢ်ကူနံၤ, မုၢ်ကူနံၤန့ၣ် ဝံၤဒီး မုၢ်တနံၤပကက့ၤလၢကလီၤ, ဟဲဖဲဖဲဒီးထံၣ်လိာ်ပညီအါဂၤ မ့ၢ်ဖိအါဒံးဒီး ပညီလၢပတသ့ၣ်ညါန့ၣ် ပဟဲပထံၣ်လိာ်သကိးတၢ်ယဲဒီး အမုာ်အပျီလီၤ, ဒီးတၢ်ဆၢ ပှၤတၢ်ဆၢသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီး လၢတၢ်မၤဖံးမၤဖှီၣ်တၢ် ဒီးတၢ်ဒိကနၣ် တၢ်ဒိကနၣ်န့ၣ် အိၣ်စ့ၢ်ကီးလီၤ အဝဲသ့ၣ်ဖဲန့ၣ် အဃိဒီးထံၣ်ဘၣ်လီၤ ထံၣ်ဘၣ်ဒီးဂ့ၤကလီၤ. Okay, အဝဲလၢ နဟဲတုၤဝဲလၢထံကီၢ်နီၢ်သလဲအံၤ ပှ့ၤဘျီလံလဲၣ်. ခီတသ့တဘျီနီၤ. Okay, အဝဲ အဃိသတးန့ၣ် အဝဲကဲဝဲခီတသ့တဘျီ ဒီးနဟဲထီၣ်ဒီးနဟ့ၣ်ထီၣ်ဝဲဒၣ်နတၢ်လၢအဖိ နကလုၢ်ဖိလၢအမုာ်န့ၣ်စ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢပှၤလၢအဟဲ ဒ်အံၤန့ၣ်နီၤ ယဲယတထံၣ်ပူဝဲဘၣ် ဘၣ်မနုၤအဃိလဲၣ် ယဲဆၢက့ယတဟဲပူဘၣ်ကီးအဃိသတးန့ၣ်မး ခံဘျီတဘျီနီၤ ယဲဆၢက့အဃိန့ၣ် ပစံးဘျုးဘၣ်နၤဒိၣ်မးလီၤမး လၢနတၢ်ဟဲရ့လိာ်မုာ်လိာ်သးဒီးပဝဲသးစၢ်နီၢ်သလဲဖိသ့ၣ်တဖၣ်နီၤ ဒီးနဟဲ ဒုးကနၣ်ပှၤနကလုၢ်ဖိလၢအမုာ်သ့ၣ်တဖၣ်နီၤ ကဲထီၣ်တၢ်ကွၢ်လိလၢပဝဲ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်အဃိသတးန့ၣ်နီၤ အဝဲလၢ နဟဲတဘျီညါနဟဲပှ့ၤဂၤလဲၣ်နီၤ. နအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲပှၤလၢ Europe ဒ်လဲၣ် လၢတၢ်ဟဲရ့လိာ်မုာ်လိာ်သးတဘျီညါဝဲ အဝဲဒၣ် ယဲဒၣ်တၢ်အိၣ်ဖှိၣ် တၢ်အိၣ်ဖှိၣ်န့ၣ်မး မ့ၢ်ဘၣ်တဘျီတဘျီန့ၣ် ပကလဲၤမး အကဲဝဲ ပထံၣ်လိာ်သးဒီး ပရ့လိာ်မုာ်လိာ်ဘၣ်သးန့ၣ် အပျီအပျီမး နဃု ဒ်သိး ဃုရ့လိာ်အါဒီး ဃုရ့လိာ်အါဒီးသကိးယဲမး ပညီ ဘၣ်ဘျီနထံၣ်ဘၣ်ပညီထဲအသးဂ့ၤန့ၣ် Okay. ယဲသိးယဲန့ၣ် ယဲသိးယဲန့ၣ် ယဲသိးလၢညါန့ၣ် ယကလုၢ်ကထါတအါ မ့ၢ်ယဟးလၢပညီခိၣ်ပညီကျါန့ၣ် ကလုၢ်ကထါတအါဘၣ်. ယကနဟးယဟးလၢယီၢ်ခိၣ်ဒီး ပတၢ်ဆၢယဲလၢကလုၢ်ကထါအါလီၤယဲ ပနၢ်ဟူဘၣ်လီၤနီၤ ပဒ့မုၣ်ဖိအဝဲ အဝဲပာ်ဖျါထီၣ်ဝဲဒၣ်အတၢ်ဟဲရ့လိာ်မုာ်လိာ်သးဒီးအဝဲ ပဝဲကညီသးစၢ်န့ၣ်သလဲသ့ၣ်တဖၣ်န့ၣ်နီၤ မ့ၢ်တၢ်တခါလၢပာ်ဖျါထီၣ်ဝဲဒီးကြၢးလၢပဝဲကိးဒံကိးနီၢ်ဂၤဒဲးလၢပအိၣ်လၢထံချၢကီၢ်ချၢမ့ၢ်ဂ့ၤ Europe မ့ၢ်ဂ့ၤနီၤ ပကွဲမုာ်ဘၣ်သုလၢသုကဟဲရ့လိာ်မုာ်လိာ်သးဒ်သိးဒီးနီၤ အဝဲပှၤလၢအဟဲဆၢကတီၢ်နၣ်ရံၣ်ခဲခဲအံၤနီၤ ဘၣ်မနုၤအဃိလၢပမ့ၢ်တသ့ၣ်ညါလီၤပသးဘၣ်ဆၣ်သနာ်က့န့ၣ်နီၤ ပကဲဒီးပှၤကညီဖိန့ၣ် ပမ့ၢ်ဒၣ်တၢ်တမံၤဃီလီၤနီၤ လၢတၢ်မၤတံၤမၤသကိး တၢ်လဲၤခါခီၣ်ခါခါဆူညါလၢပကတုၤလၢပတၢ်မၤနၢၤဖီတၢၢ်န့ၣ် နီၣ်ဂံၢ်တၢတထံၣ်န့ၣ် လၢပကဘၣ်မၤန့ၣ်နီၤ မ့ၢ်ဝဲဒၣ်တၢ်ဟးရ့လိာ်မုာ်လိာ်ဒီးနီၤ တၢ်ကဲတံၤကဲသကိးဒီးတၢ်တိစၢၤမၤစၢၤလိာ်သးဒ်အံၤန့ၣ်လီၤ. ပထံၣ်ဝဲလၢအဝဲဒၣ်နာ်က့မၤဝဲသပှၢ် သူၣ်ဝံၣ်သးဆ့ဒၣ်တိစၢၤမၤစၢၤဝဲဒၣ်နီၤ ပှၤလၢအသူၣ်ဝံၣ်သးဆ့အလၢကပၤသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်ကွၢ်လိလီၤ. ပဝဲပှၤကညီန့ၣ်ခဲခဲန့ၣ် ပကဘၣ်ဂဲၤဆၢထၢၣ်ဒီးနီၤ ပကဘၣ်ဟးအိၣ်သကိးလိာ်သး ဒီးပကဘၣ် ဟးလၢဟီၣ်ခိၣ်ဒီဖျၢၣ်ညါလီၤ. ဟးလၢဟီၣ်ခိၣ်ဒီဖျၢၣ်ညါ ဒ်သိးပကသ့ၣ်ညါအါလိာ်သးလၢပမ့ၢ်ကညီကလုာ်နီၤ. ဒ်သိးပဝဲပပှၤကလုာ်ပပှၤကညီသ့ၣ်တဖၣ်တၢ်ဆဲးတၢ်လၤသ့ၣ်တဖၣ်သုတလီၤမၢ်တဂ့ၤန့ၣ်နီၤ. အဝဲန့ၣ်မ့ၢ်ဝဲဒၣ် ဒ့မုၣ်ဖိတဂၤဝဲအံၤနီၤ တၢ်ဟဲရ့လိာ်မုာ်လိာ်တဘျီညါဝဲအံၤန့ၣ်လီၤ. အဃိန့ၣ်နီၤ အဝဲပအဲၣ်ဒိးလၢ လၢတနံၤညါအံၤလၢပပာ်ဖျါန့ၣ်နီၤ အဝဲ ပအဲၣ်ဒိးလၢကဲထီၣ်နီၤ တၢ်ဂံၢ်တၢ်ဘါတခါလၢပဝဲလၢအိၣ်လၢ Europe မ့ၢ်ဂ့ၤ ကီၢ်အမဲရကၤမ့ၢ်ဂ့ၤန့ၣ်နီၤ ပကဆၢဒီးမုၢ်လၢ်လၢသုကဟဲ ဒီးသုကဟးအိၣ်သကိးဒီးရ့လိာ်မုာ်လိာ်သးဒီးတၢ်အိၣ်ဖှိၣ်တဖှိၣ်ဘၣ်တဖှိၣ်ဖဲဒၣ်နီၤ အိၣ်ဒီးတၢ်ကွဲမုာ်တဘျီလၢ်လၢ်အခါန့ၣ်နီၤ. ဘၣ်မနုၤဃိလဲၣ်ခဲခဲအံၤန့ၣ်မ့ၢ် ပဝဲကညီဖိသ့ၣ်တဖၣ်တၢ်ခွဲးတၢ်ယာ်ဒီးတၢ်သဘျ့တခါလၢနီၤ ပဟးသ့လီၤလီၤလးလးလီၤနီၤ. အဃိသတးန့ၣ် ပလိၣ်ဘၣ်လၢ ပတၢ်ခွဲးတၢ်ယာ်မ့ၢ်အိၣ်န့ၣ် ပကဟးသကိးဒီးပကရ့လိာ်မုာ်လိာ်သးဒ်အံၤန့ၣ်နီၤ. ဘၣ်မနုၤဃိလၢ ယမ့ၢ်ဘၣ်ကွၢ်န့ၣ် ယဲဒၣ်န့ၣ် အဝဲယဟဲတုၤနၤသလၢအနံၣ် 10 ဘျဲၣ်လံ. သနာ်က့န့ၣ် ပကတဲယဲလဲၣ် ယတဟးယကါအံၤဘၣ်မး နာ်က့ယဲဆါက့လၢယဂီၢ်န့ၣ် မ့ၢ်ဝဲဒၣ်ခီၣ်သ့တဘျီလီၤနီၤ. အဃိန့ၣ် ပှၤကိးဂၤဒဲးကထံၣ်ဘၣ် ဒ်မုၢ်သုးက့လွံၢ် အဝဲပတဒိ live ဘၣ်ဃးလၢဒၣ်နီၤ ပပှၤကလုာ်အတၢ်ရ့လိာ်မုာ်လိာ် တၢ်မၤတံၤမၤသကိးလၢတၢ်ဘူၣ်တၢ်ဘါတခီဘၣ်. နာ်က့အဆိကတၢၢ်လၢပှၤကထံၣ်ဘၣ်ဝံၤလီၤ. အဃိဒီး ပဘၣ်စံးဘျုးကစၢ်ယွၤလၢကစၢ်ယွၤဒုးထံၣ်ပှၤဒီပုၢ်ဒီဝဲၢ်အါအါဂီၢ်ဂီၢ်ဒီး လၢတၢ်လိၣ်အါပူၤအါတီၤဒ်အံၤန့ၣ်နီၤ. စံးဘျုးအသုဒိၣ်မးနီၤ. ယဟ့ၣ်ဂံၢ်ဟ့ၣ်ဘါဒ်ဒ်မုၣ်ဖိတဂၤအံၤနီၤ လၢအဝဲဒၣ်အတၢ်ဖံးတၢ်မၤတၢ်ဟးအိၣ်သကိးဒီးတၢ်ဟးရ့လိာ်မုာ်လိာ်သးနီၤ. သုမ့ၢ်ထံၣ်ဘၣ်တဘျီလၢ်လၢ်န့ၣ် သုကဟ့ၣ်ဂံၢ်ဟ့ၣ်ဘါအီၤနီၤ. Okay, okay, အခဲခဲန့ၣ် ပှၤဂဲၤဝဲဒၣ်တၢ်ဂဲၤလိာ်ကွဲနီၤ. ဒ်မုၢ်သုးက့လွံၢ် အဲၣ်ဒိး interview ပုၢ်ပှၢ်သးစၢ်တဘျုးဂၤညါ ဘၣ်ဆၣ်သနာ်က့န့ၣ် ဆၢကတီၢ်နၣ်ရံၣ်ခဲအဝဲသ့ၣ်ဟဲတုၤန့ၣ် အဝဲလီၤဘှံးလီၤတီၤတနီၤနီၤအိၣ်ဒီး ခဲခဲန့ၣ် အဝဲသ့ၣ်စ့ၢ်ကီးန့ၣ် လၢတၢ်ဂဲၤလိာ်ကွဲသ့ၣ်တဖၣ်အဂီၢ်န့ၣ်နီၤ ကကါန့ၣ်ဘၣ်နီၤ. ကဲတဘၣ်နီၤ နကွၢ်လၢ မ့ၢ်တၢ်တခါလၢအပျီၢ်လီၤနီၤ. အဃိန့ၣ် ပကွဲမုာ်ဘၣ်ကိးဒူကိးနီၢ်ဂၤဒဲးနီၤ. အဃိသတးန့ၣ်ဒီး အဝဲသရၣ်ဒိၣ်လၢဟဲလၢအမဲရကၤစ့ၢ်ကီးအိၣ်နီၤ. နာ်က့ခဲခဲန့ၣ် သရၣ်ဒိၣ်စ့ၢ်ကီးအတၢ်ဖံးတၢ်မၤအါနီၤ. ပကခိးကွၢ်လၢသရၣ်ဒိၣ်အဝဲလၢ အကတၢၢ်တနံၤနီၤ ဒ်မုၢ်သုးက့လွံၢ်ကဟံးန့ၢ်မူဒါဖဲဖဲန့ၣ်ဒီး က interview ဝဲဒၣ်ဖဲဖဲန့ၣ် အဆၢကတီၢ်နီၤ. ခဲခဲန့ၣ် ပလိၣ်ဘၣ်လၢသုကဟ့ၣ်ဂံၢ်ဟ့ၣ်ဘါဝဲသူၣ်ဘီၣ်သးစၢ်လၢဆၢကတီၢ်နၣ်ရံၣ်ခဲလၢအဝဲသ့ၣ် ကဘၣ်ဒိၣ်ထီၣ်ထီထီၣ်အဂီၢ်န့ၣ်နီၤ. တၢ်ခဲလၢာ်န့ၣ်လိၣ်ဘၣ်မိၢ်ပၢ်သရၣ်သမါအတၢ်ဟ့ၣ်ဂံၢ်ဟ့ၣ်ဘါ သူၣ်ဘီၣ်သးစၢ်သ့ၣ်တဖၣ်လီၤနီၤ. ပမ့ၢ်ဘၣ်ကွၢ်န့ၣ် ထံၣ်အသူၣ်ဘီၣ်သးစၢ်ခဲခဲန့ၣ် လၢအကဖးပှၤကညီဖျၢၣ်ဘၣ် အကသးဝံၣ်သးဆၢပှၤကညီဖျၢၣ်ဘၣ်န့ၣ် ခဲခဲန့ၣ်စှၤမး. ဘၣ်ဆၣ်သနာ်က့လၢပထံၣ်ဘၣ်ခဲခဲန့ၣ်နီၤ လၢအဝဲသ့ၣ်ဟဲတဘျီညါ ပထံၣ်ဘၣ်လၢအဝဲသ့ၣ်သးဝံၣ်ပှၤကညီကျိာ်ဘၣ် သးဝံၣ်ကလၤဝါဘၣ် ဒီးတကးဒံးဘၣ်ဒီး အဝဲသ့ၣ်ဖးပှၤကညီဘၣ်နီၤ မ့ၢ်တၢ်တခါလၢနီၤ ဒုးအိၣ်ဖျါထီၣ်ပဝဲပပှၤကညီအတၢ်လဲၤထီၣ်လဲၤထီလၢမုၢ်ဆါတနံၤညါဝဲအံၤန့ၣ်လီၤ. အဃိန့ၣ် ပစံးဘျုးဘၣ်အမိၢ်အပၢ် ပစံးဘျုးဘၣ်သရၣ်သမါကိးဒံကိးနီၢ်ဂၤဒဲးနီၤ လၢလုၢ်ဒိၣ်ဒီးဖိဂ့ၤသ့ၣ်တဖၣ်ဒီးနီၤ ဆှၢဝဲလၢထူကလုၢ်ယွၤကထါဒီး ကဲထီၣ်တၢ်ကွၢ်လိလၢပဝဲပှၤဟီၣ်ခိၣ်ဖိကိးနီၢ်ဂၤဒဲးလၢကကွၢ်လိတၢ်အဂ့ၤဒီးနီၤ ဟးဆှဲးတၢ်အၢသ့ၣ်တဖၣ်န့ၣ်အဂီၢ်နီၤ. တၢ်ဘျုးနီၤ တၢ်ဘျုးယွၤဆိၣ်ဂ့ၤဘၣ်နီၤ ဒ်မုၢ်ဖိစ့ၢ်ကီးလီၤနီၤ. တၢ်ဘျုးယွၤဆိၣ်ဂ့ၤကိးဒံကိးနီၢ်ဂၤဒဲးန့ၣ်တက့ၢ်.